နံၤလၢအဂ့ၤနီၤ ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ, ယမၤတၢ်အိၣ်ဘှံးပျၢ်လီၤလံနီၤ မုၢ်ထူၣ် တၢ်ကိၢ်မၤတပ့ၢ်ဘၣ်, ဒီးယဆိကမိၣ်မဟါန့ၣ် ယကဟဲလ့အီၣ်ပျံၤဖံးမး, တၢ်ယလဲၤလ့ဖဲယဒဲကပၤန့ၣ် ယန့ၢ်တဒုလီၤ, ဟဲအီၣ်တဒုဒီးန့ၢ်တဒု, ဆိကမိၣ်ကဟဲထီၣ်လၢအံၤဒီး ယနီၣ်ဘၣ်လၢယဒ့ဖိတဂၤတဲတၢ်အါနၤ နီၢ်ကီၢ်လၢညါဒီး ပမ့ၢ်တတဲပျံၤဘၣ်ဒီး ပဟဲဘူးမး တၢ်တပၣ် ယဟဲလ့တဂၤလီၤမုၢ်နၤန့ၣ် တၢ်တပၣ်, စးထီၣ်ဖဲအဝဲက့ၤတဲယၤန့ၣ် လၢခံတၢ်လီၢ်ဖဲမုၢ်ဟါလီၤဒုး သးတဟးက့ၤလီၤလၢၤဘၣ်မး ကျဲတဘိ, ထံတိၤတဘိ, ဒီးအိၣ်ဒီးနးစ့ၣ်တဖျၢၣ်, ပှၤတ့ထီၣ်ဒီးနးစ့ၣ်တဖျၢၣ်, မ့ၢ်လီၤဃီလံ သ့ၣ်ညါလဲၤကွၢ်တဘူၣ်ဘၣ် လီၤဃီလီၤဃီလဲၤကွၢ်ကၠူၣ်ပၠး ကွၢ်ခီ မ့ၢ်တလီၤဃီဘၣ်ဒီးကတ့ ကဒိပၠးန့ၢ်ဒီပုၢ်ဒီဝဲၢ်နီၤ, တမ့ၢ်ဒံးအဂၤဘၣ် အခီၣ်ထံးန့ၣ် အဝဲ တၢ်တအိၣ်နီတမံၤဘၣ်, လၢအခီၣ်ထံးန့ၣ် အိၣ်ဒၣ်ဒၣ်ပှၤတဂၤလၢအဟး ပတဲယၤလၢအဟး ဟးဟးဟးတအီၣ်မ့ၤအီထံဘၣ်ဒီး ပှၤဟဲထံၣ်ကီးထဲအဃံ မ့ၢ်တၢ်လီၢ်ဖဲပကိးလၢ ပကိးလၢ သ့ၣ်ပှၢ်အရူဆၢခိၣ်ဒီးပကိးသ့ယ့ၤ ကိးလၢယထံဘီကီၢ်ဆၢခိၣ်ဒီးပကိးသ့ယ့ၤနီၤ, ပှၤဟဲထီၣ်တၢ်ဘူၣ်ကအိၣ်တကံလိာ်ဖိဖိ ဒီးလၢညါန့ၣ်တဘၣ်နီတမံၤဘၣ်, ဒီးပဟးမုၢ်နၤန့ၣ် တုၤဖဲအဝဲဟးက့ၤန့ၣ်လီၤ သးဟးက့ၤဒီး သးဟးက့ၤကၠီဒီးကိၣ်ပိာ်မုၣ်တဘိၣ်ဒီးတၢ်နုၢ်ထံတဒၢ ဟးက့ၤလီၤတုၤဖဲအံၤဒီး သးတၢ်သၣ်ဝံၤသး သးဆိကမိၣ်သးကဟးလ့စိးတၢ်ဖဲတၢ်တပၣ် သးအိၣ်လၢယံၤဟးက့ၤဃီ, ဒီးသးကဲးလီၤတၢ်နုၢ်ထံဒီး သးတပာ်ထီၣ်ဘၣ်အခိၣ်ယံဘၣ်နီၤ, သးတပာ်ထီၣ်ဘၣ်အခိၣ်လၢလၢၢ်ခိၣ်ဖဲပှၤတ့နးစ့ၣ်အဂီၤထံးစ့ၣ်ဘၣ်ဒီး တၢ်ဝဲသ့ၣ်တမ့ၢ်ပှၤခရံာ်ဖိဘၣ်နီၤ, အဝဲသ့ၣ်အီၣ်တၢ်တမံၤတလါန့ၣ် ဘၣ်ပာ်ထီၣ်ခိၣ်မးန့ၣ်, ဒီးတပာ်ထီၣ်ဘၣ်မး ပှၤဒီပုၢ်ဝဲၢ်တဲဒၣ်စ့ၢ်ပီၤထီဒီး တၢ်သုဘ့ၣ်အ့ၣ်ပသ့ၣ်ဒ်ချံဒ်ဘၣ်မၤဆါတၢ်ဒ်, အပှၤအ့ၣ်ဒီးဆံၣ်ဒီး ဘၣ်ဒီးအမိၢ်အမိၢ်, တထံၣ်မးတၢ်သုဒၢနီတဖျၢၣ်ဒီး ပှၤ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  ဘၣ်တကိး, ဒီးတပာ်ထီၣ်ဝဲအခိၣ်ဘၣ်န့ၣ်ဒီး တၢ်ဂဲၤအီၤနၤဧၢ, ဆ့ၣ်နီၤဒီး ဆိကမိၣ်သးကလ့တၢ်ဒီး သးထူအမီၤထူဒီး သးဂဲၤသးလံ, တၢ်တရူးသ့ၣ်တရူးဝၣ်ဖဲဃၢၤဒီး သးလူၤလ့သးဆိကမိၣ်ပှၤလီၢ်လ့သးသၢ တၢ်ယံာ်ထီၣ်ယံာ်ထီၣ်ဒီး တၢ်တခါအံၤတမ့ၢ်ဘၣ်နၤ အိၣ်လၢသးသး, အတမ့ၢ်ဘၣ်ဧၢ သးတလ့လ့ဘၣ်ဆိဝဲသးက့ၤဒီး, သးက့ၤဒီးသးဆွဲထီၣ်သးခီၣ်တထံၣ်ထံၣ်တန့ၢ်, ဆွဲထံၣ်ထံၣ်တန့ၢ် သးကွၢ်လီၤဆိကမိၣ်သး အဘျးသ့ၣ်ဂံၢ်ခီဧါ, ဘျးသ့ၣ်ဒုးအကွၢ်လီၤတၢ်တဘျးနီတမံၤ, ဆွဲထီၣ်ဒီးထံၣ်တန့ၢ် အတၢ်ဖ့ၣ်ထုးသးခီၣ်သးသ့ၣ်ညါလံ, အသးဃါလၢပၢပၢသးတရဲၣ်မးထံၣ်န့ၣ် တုၤမးလၢသ့ၣ်ပှၢ်အရူန့ၣ်, တၢ်လီၢ်ဖဲတၢ်လိၣ်အံၤနီၤ, အဝဲဒၣ်ပကိးမးလၢဝၣ်ဒိၣ်ခံ ဝၣ်ဒိၣ်ခံတတုၤတတုၤတဝၣ်တဝၣ် ဝၣ်ဒိၣ်ခံန့ၣ်လူထါဒံး, မိၣ်သးဟးလ့အီၣ်ပျံၤပျံၤအိၣ်ဂ့ၤကတၢၢ်တၢ်ပၢ်နီၤ, တၢ်မ့ၢ်တဟးတဂၤတမုာ်ဘၣ်န့ၣ် ဟးတဂၤဘ့ၣ်သူယံၤ မ့ၢ်မုၢ်ဆါခါယၤ ယဲယတပျံၤ, ပျံၤနီတစဲးမုၢ်ဆါခါယၤ, လ့နာ်က့ယၤဆဲးတကဲမုၢ်ဆါခါယၤတပျံၤဘၣ်, မ့မ့ၢ်လၢမုၢ်နၤဒီး ပှၤလၢနဆိကမိၣ်ထီၣ်နခိၣ်ကဖီထီၣ်က့ၤအီၤနီၤ, အဃိသတးန့ၣ် တၢ်ပျံၤအလီၢ်တခါဒီး လၢတၢ်လီၢ်ဖဲအံၤ, မ့မ့ၢ်လူလဲၤကၠိခီၣ်ထံးန့ၣ် ယလဲၤထီၣ်တုၤလိၣ်ကစၢၢ်ဖးဒိၣ်ခီၣ်ထံးန့ၣ် ယလဲၤတဂၤလီၤ, ဟဲက့ၤလီၤဒီး စဲးကဲး စဲးကဲးကျဲအိၣ်အံၤ တၢ်မ့ၢ်ခါအံၤကျဲတအဲၣ်ဂ့ၤလၢၤဘၣ်, ကျဲတအဲၣ်ဂ့ၤလၢၤဘၣ်ဒီးနီၢ် အဲၣ်ဘျ့လၢၤက့ဘၣ် ပှၤလၢအလဲၤထီၣ်ဃုအီၣ်ဃးအီၣ်ဒူၣ် ပှၤဒီထီၣ်စဲးကဲးတုၤလၢကစၢၢ်ဖးဒိၣ်ချၢခံန့ၣ်, အဝဲမ့ၢ် ဝၣ်ဒိၣ်ခံ နးစ့ၣ်လီၢ်နီၢ်ကီၢ်န့ၣ် ပှၤသံဒီးပှၤက့ၤဝဲနီၤ, ယိၤတယိၤန့ၣ် ယိၤန့ၣ် အမ့ၢ်ဟဲမၤတၢ်တမံၤမံၤန့ၣ် အအဲၣ်ဒိးတ့ထီၣ်န့ၢ်တၢ်မုၢ်ဃၢ်အဒဲဖိတဖျၢၣ် ဒီးပာ်ထီၣ်န့ၢ်ဝဲဒၣ်အမံၤခိၣ်ထံခိၣ် အမၤဝဲဒ်န့ၣ် အဃိသတးန့ၣ် မ့ၢ်ဟဲဆီလီၤန့ၢ်က့ၤဝဲလၢသီတဖျၢၣ်လဲၣ် ယကလူၤဃုကွၢ်ဝဲဒ် မ့ၢ်ဟဲဆီလီၤန့ၢ်ဝဲလၢသီတဖျၢၣ်ဒီး ယဆိကမိၣ်ကပှ့ၤန့ၢ်ဝဲဒ်သိးလၢပှၤတ့ဝဲလၢစံမ့တဖၣ်န့ၣ် ဒီးသ့ၣ်ပှၢ်နီၤ, သ့ၣ်ပှၢ်အဝဲသ့ၣ်ဟဲသူၣ်သ့ၣ် ဟဲဘှီသ့ၣ်ဖိဖဲတၢ်ဖီလာ်အံၤ, ဘှီသ့ၣ်ဖိဒီးငါပှၤတဝီဖိသူၣ်တၢ်တခါအံၤန့ၣ် ကဲက့ၤဝဲကတီၤက့ၤဝဲဒၣ်သ့ၣ်ပှၢ်မဲာ်ငီၤခံခဲလၢာ်ခဲဆ့လီၤနီၤ, အဝဲ ပမ့ၢ်တဲယၤလဲၣ် နဟးဒိးအီၣ်ဒံးဒိးအီၣ်အူန့ၣ် ဆဲးအီၣ်ထု ဘၣ်တလံပီၣ်တၢ်ဒူၣ်အံၤ တၢ်ဖိတၢ်လံၤအါ, တနံၣ်ညါယဆိကမိၣ်ယဟးက့ၤမၤအီၣ်တၢ်ဖဲအံၤဒီး ယကငါပှၤဆဲးန့ၢ်ယဖံးတယုၢ်က့ၤ, ယကစၢ်ဆဲးမ့ၢ်တချုးဘၣ် ယကဆဲးထီၣ်ဖဲ အဝဲဒၣ်တၢ်ဒ့စ့ၢ်ကီး တစ့လ့ၣ်န့ၣ် ဆိသးလၢကအီၣ်ဘၣ်ယုၢ်တၢ်ဃီနီၤ, အဃိသတးန့ၣ် မ့ၢ်ခဲမဟါဒီး ယကနၣ်ဝဲယလဲၤပာ်လီၤ video မ့ၢ်ဝံၤဒီး ယကဘၣ်ဃု ပှၤဖိသၣ်ပျဲၢ်တဂၤလၢကဟဲဟးဂုၤယၤ ကကန့ၣ်မး မ့မ့ၢ်လၢဟဲတဂၤဒုးမၤသး အတအဲၣ်မုာ်တဝါဘၣ်နီၤ, မ့မ့ၢ်လၢတၢ်လီၢ်လၢပှၤတတဲနီတဘျီဘၣ်န့ၣ် နတပျံၤဘၣ်ဧါ အိၣ်နာ်က့ဒီးတၢ်လီၤပျံၤလီၤဖုး နမ့ၢ်တသ့ၣ်ညါဘၣ်န့ၣ် နလဲၤန့ၣ် နတသ့ၣ်ညါပျံၤတၢ်ဘၣ်. ပှၤမ့ၢ်တဲထီၣ်န့ၣ်လီၤ, လဲၤက့ၤတမုာ်လၢၤဘၣ်, လဲၤက့ၤတဘူၣ်လၢၤဘၣ်. ဒ်သိးအခီၣ်ထံး ဒ်သိးလၢမဲၢ်ခီးတိၤလၢညါန့ၣ်ဧါ, တၢ်လီၢ်တလီၢ်န့ၣ် ယလဲၤဟီခးအီၣ်လံၣ်ဆူၣ်မး, တ ဝံၤဖါသ့ၣ်ဃံၣ်တဲဝဲန့ၣ်လီၤ ပှၤမၤသံပှၤကညီပှၤကျးဘၢဝဲဒီးလၢ်ဝဲတၢ်လိၣ်အံၤလၢညါတဲဝဲ စးထီၣ်ဖဲန့ၣ်န့ၣ် ယလဲၤက့ၤတဂၤတမုာ်စ့ၢ်ကီးဘၣ်. တၢ်လၢကဲထီၣ်ပှၤကညီန့ၣ် တၢ်ပျံၤန့ၣ် အအိၣ်ဝဲဒၣ်လၢပတၢ်ဆိကမိၣ်အဖီခိၣ်နီၤ. ပမ့ၢ်တပျံၤနၤဘၣ်န့ၣ် ဘၣ်ဘျီဘျီန့ၣ် ဟ့ၣ်တပျံၤနၤဘၣ်န့ၣ်ဒီး တပျံၤယဲၢ်ဘၣ် နာ်က့ခိၣ်ဒီးကဖီဟုဟုလီၤ. တပျံၤဘၣ်လီၤ အိၣ်က့ၤကန့ၣ်န့ၣ် ဒီးပှၤအိၣ်ဒီးကလုၢ်လၢတပျံၤတၢ်ဘၣ်လၢတက့ၤန့ၣ် လၢပှၤလိၣ်ပှၤလဲၤဝဲ ပှၤလဲၤတဘူၣ်ဘၣ် လဲၤဝဲလၢမ့ၢ်ခံတၢ်နၤ လဲၤအီၣ်ထိၣ်ဂံၢ် လဲၤအီၣ်ဆီမံၤ ပှၤတဒူၣ်န့ၣ် ဖိဒိၣ်ခွါအိၣ်တဂၤလၢတီၤပျၢ်ဒ့န့ၣ် အဝဲန့ၣ်တပျံၤတၢ်ဘၣ်တမံၤ. ပှၤလဲၤတဘူၣ်အဝဲဟးတဂၤအီၣ်ကရၢကရၢလၢ တၢ်ဟိအမ့ၢ်ထိၣ်ဂံၢ်အဆီမံၤဧါ လံၣ်ဧါ အဝဲန့ၣ် ပှၤလၢတဒံပှဲၤသ့ၣ်တဖၣ်မး မ့မ့ၢ်ဝဲဒၣ်ဒီး ပသ့ၣ်ညါလၢအမၤပှၤတသ့နီတမံၤဘၣ် ဘၣ်ဆၣ်သနာ်က့ဒီး အဲၣ်ဒိးပျံၤ တၢ်ဒုးယၤန့ၣ်လဲၣ်နီၤ. မ့ၢ်တကိးနီၤ လၢညါဒီး ပာ်ထီၣ်ဝဲနစံၣ်တၢ်လိၣ်အံၤနီၤ, ပာ်ထီၣ်ဝဲနစံၣ်တၢ်တလိၣ်အံၤ ဝဲတ့ထီၣ်န့ၢ်ဝဲလီၢ်တၢ်လီၤပှီၢ်ဝံၤ, တၢ်လီၤပှီၢ်ဝံၤဒီး အဝဲဆၢသၢက့ၤဝဲလၢလၢတီဖးဒိၣ်တဖျၢၣ်အခိၣ်အံၤနီၤ. တၢ်ဘၣ်မနုၤလဲၣ် အဝဲသ့ၣ်ဟဲဝီသ့ၣ်ဖိဖံတၢ်တလိၣ်, တီၣ်ထီၣ်န့ၢ်ဝဲတၢ်အီၣ်တၢ်အီမးမးလီၤ. လၢညါအိၣ်ဖဲအံၤဒီး တၢ်ယံၤတၢ်ထၢဒုး ပှၤတ့ထီၣ်လၢသ့ၣ်ဘၣ်အဖိတက့, တ့န့ၢ်ဝဲဒီးအခိၣ်ဒုးတကဲးတၢ်လီၢ်ပှီၢ်န့ၣ်နီၤ. အါတက့ၢ်ပှၤပာ်ထီၣ်က့ၤ အဝဲ ကိၣ်ဖိနီဖိမ့ၤခိၣ်ထံခိၣ်ဖံတၢ်တခါအံၤ, လၢတၢ်တခါန့ၣ်ကွၢ်အံၤ သ့ၣ်သၣ်, သ့ၣ်သၣ်လၢ ပျံၤအီၣ်ဝဲန့ၣ် မိၢ်မူၤဘီသၣ် လၢထးအိၣ်ဒံး အဝဲဒၣ်ဟဲဝီဝဲဖဲအံၤနီၤ ခဲအံၤန့ၣ် အဝဲက့ၤ တလဲလီၤက့ၤဝဲဒၣ်လၢတီၤပျၢ်ဒ့တကပၤ, လၢမဲၢ်လးမူကပၤတီၤပျၢ်ဒ့တကပၤ, ညါပှၤဝီသ့ၣ်ဖိလဲၣ်လဲၣ်နကွၢ်, မ့ၢ်ဒီးသူၣ် သ့ၣ်လၢညါအိၣ်ဒီးသ့ၣ်ကိးဝဲ သ့ၣ်ဝၣ်လၣ် ပှၤဝီဝဲအဖိအိၣ်ယဲနီၤ, ဖိထၢၣ်ဖးစံတဲအိၣ်တီဒံး ခဲလၢာ်ခဲဆ့လီၤ. ဘၣ်တၢ်က့ၤလီၤဝီဒီးလူၤတၢ်ဖီလာ်တကပၤ တၢ်နမၤကၠွနဒုးအီၣ်ဆၣ်ဝံၤဘျီ နပျီက့ၤနတၢ်ဖံးတၢ်မၤလီၢ်, ပှၤတအီၣ်ဘၣ်ဆၣ်လၢ မၤဝဲတသ့ဝဲလဲၣ်. တိခိၣ်နမ့ၢ်တကိးဝဲဘၣ်န့ၣ် မ့ၢ်တတီၣ်ထီၣ်န့ၢ်ဝဲအနးစ့ၣ်လီဘၣ်န့ၣ် တမ့ၢ်လၢတၢ်ကအိၣ်က့ဘၣ်. တၢ်လၢယိၤဖိသံဖိအံၤ အမၤတၢ်တမံၤတမံၤ, အဝဲအါတက့ၢ်လၢအတီၣ်ထီၣ်နးစ့ၣ်နီၤ ပှၤတဒူၣ်, မၤတဘၣ်ဘၣ်. တၢ်ဖးစံတဲဒၢဒိၣ်ယကသ့ၣ်လၢဂ့ၤဂ့ၤဒုးတအိၣ်လၢၤဘၣ်. တၢ် ကိၣ်ထၢၣ်တဲ ဖးစံတဲအ့ၣ်အ့ၣ်, ခးဖိတဘ့ၣ်အံၤ, အိၣ်ဘၣ်ညါနၤ ဘၣ်က့ၤကၠီန့ၢ်လၢဒဲးန့ၣ်, တဂ့ၤလၢၤဘၣ်. ယဒိၣ်ပမီၢ်တကိးဒီပုၢ်ဒီဝဲၢ်နီၤ ခဲကီၢ်တဲဂၤလၢ ကးကီၢ်လဲၤလဲၤ တမ့ၢ်ကးကီၢ်ဘၣ်နီၤ. ပှၤမ့ၢ်တတဲဂ့ၤယၤဘၣ် ပှၤမ့ၢ်တတဲဝဲဘၣ်ဒီး ယတဲတသ့က့ဘၣ်. ပှၤတဲဝဲဘျီဒီးတဲသ့ ကွၢ်ထိၣ်ဒုး ဘီကၠီလီၤဒုး နမၤတလၢာ်ဘၣ်နီၤ. ခးလၢတံၤလီၤဒုး တံၤလီၤတကဲဘၣ်ဒီး အီၣ်တသ့ဘၣ်. အဃိန့ၣ်မ့ၢ် ထိၣ်တခါလၢ ဘၣ်ခးလၢကျိကလံၤလီၤ. အီၣ်သ့ၣ်သၣ်န့ၣ် ဒီဒူၣ်ဒီထၢမး ဒီပုၢ်ဝဲၢ်နဘၣ်သးထံၣ်သ့ၣ်ဝၣ်လၣ်နီၤ တထူၣ်ထူၣ်ဖးဒိၣ်, သ့ၣ်ဝၣ်လၣ်အဒ့ ယကဟဲကျီန့ၢ်ပှၤမၢလီၤယၤအိၣ်တဂၤ ဝဲသ့ၣ်ဝၣ်လၣ်, သ့ၣ်ဝၣ်လၣ်ပှၤတဲပာ်လၢဒၢးခုၣ်မး, ထူၣ်, အလၣ်ဒ်သိးဝၣ်န့ၣ်နီၤ, အထူၣ်နီၤ တထူၣ်, လၢန့ၣ်တထူၣ်, အိၣ်ဒီဒူၣ်ဝဲလၢညါ, ခံထူၣ်သၢထူၣ်ညါနီၤ, အဃိန့ၣ် ယကကျီန့ၢ်အီၤထဲဒ့တၢ်မၢလီၤယၤ ယကကျီန့ၢ်အီၤဒ့တဒ့, ဒီး တဲဒ်လဲၣ်တၢ် ခဲမုၢ်ဆ့ၣ်မးနီၤ, ကျီန့ၢ်ဘူးလၢယကက့ၤလီၤမး, သ့ၣ်ဝၣ်လၣ် သ့ၣ်ဝၣ်လၣ်, အဝဲပာ်ခုၣ်ပာ်ဝဲလၢဒၢးပူၤန့ၣ် တၢ်မုာ်တၢ်ခုၣ်ယၤတဝဲ, ပှၤလၢအဝဲသူမှဲနံၤန့ၣ်နီၤ, ဒီပုၢ်ဝဲၢ်လၢသုးက့နွံတပၤ, တဲယၤမၢလီၤယၤ, တၢ်အိၣ်လၢကစၢၢ်ခိၣ်န့ၣ် ယတဲအီၤ နဆဲးကျီတၢ်ဘၣ်ဘၣ်မဲာ်လၢယၤ, အဝဲပထံၣ်လၢဝၣ်ဒိၣ်ကျိအတၢ်လီၤလီၤ တၢ်လီၢ်ကါဃၢၤပတထံၣ်ဘၣ်, ပှၤတဒူၣ်ယုာ်မးအါတက့ၢ် ပကစၢၢ်ခိၣ်န့ၣ် အဝဲမၤဝဲနီၢ်ဒိကွၢ်နီၤ, အမ့ၢ်ဒိၣ်ဒီးပှၤကတဲာ်သ့ၣ်ဒီးအိၣ်က့ၤ, တၢ်တခါပှၤဟဲက့ၤသူၣ်ဝဲနီၤ ပှၤမၤန့ၢ်ဝဲချံဒီးပှၤဟဲက့ၤသူၣ်ဝဲဒီး, ကဲထီၣ်ဝဲဒၣ်ဒ်အံၤ, အိၣ်ခ့ယါနီၤ. အဝဲမ့ၢ်တၢ်အိၣ်မူလၢဝၣ်ဒိၣ်ကျိလွံၢ်သီတသီကဒီးလံနီၤ, ဒီးယမၤတၢ်ဝံၤဒီး ယဆိကမိၣ်သး ခဲမုၢ်ဆ့ၣ်ဂီၤခီဒီး ယကဟဲခးအီၣ်ကွၢ်ချၢၣ်, ဆိကမိၣ်ချၢၣ်သၣ်တမံၤဒီးမး, ကွၢ်ထီၣ်ခံ ကွၢ်ထီၣ်ခံဒီး ယကွၢ်ကွၢ်ကွၢ်ဝဲပှၤတၢ်ထီၣ်ညီပရူၤအီၤ ကွၢ်ချၢၣ်လီၢ်ခၢၣ်, သ့ၣ်သၣ်တမံဘၣ်နာ်က့ အီၣ်ဝဲခဲလၢာ်လီၤ ပှၤတဒူၣ်န့ၣ် တလိၣ်သ့ၣ်သၣ်မံဘၣ်. တၢ်ပှၤဒူၣ်န့ၣ်အိၣ်ဒီးကနံၤနီၤ, အီၣ်ဝဲဝံၤန့ၣ် ယူလီၤဖဲအံၤဒီး အဝဲဂ့ၤက့ၤဝဲ, အိၣ်ဒီးကနံၤ ကန့ၣ်လီၤယၤနီၤ, ဟ့ၣ်ဒုးန့ၢ်ဂိၤမီၢ်တကိးဒီပုၢ်ဒီဝဲၢ်လၢတၢ်ပျံၤအလီၢ်တခါအံၤနီၤ, ထံတိၤတဘိအံၤနီၤ, လၢလါတလိၣ်န့ၣ် နးစ့ၣ်, တၢ်ဂဲၤအီၤဖဲတၢ်တပာ်အံၤ, ဆ့ၣ်နီၤအီၣ်ကိၣ်ဖဲ ယဆၢထၢၣ်လီၤလီၤလိၣ်အံၤ ဒီးစံးဘျုးဂိၤမီၢ်တကိးဒီပုၢ်ဒီဝဲၢ် ကိးဒံကိးဂၤဒဲးယၤနီၤ, တၢ်လၢအမ့ၢ်လီၤဆီလီၤထိၣ်ဒ့ၣ်ဒီး ယမ့ၢ်နၢ်ဟူဒီး ယဟဲတဲကွ့ၢ်ကွ့ၢ်, ယတဲန့ၣ် ကဲထီၣ်တၢ်ပျံၤလၢယကစၢ်ဂီၢ်က့ၤဒီး ပှၤဝၣ်ဒိၣ်ကျိမ့ၢ်ထံၣ်ဝဲဒီး ကပျံၤတၢ်လၢယသီသ့ၣ်ပာ်လီၤ. အဃိသတးန့ၣ် ပတဲဒ်လဲၣ်နီၤ မ့ၢ်တၢ်တဲပျံၤခွါ ယကးအီၤနီၢ်ကီၢ်တဲဝဲဒၣ် တမ့ၢ်ဘၣ်တပှၢ်တၢၢ်တဲဝဲ နီၢ်ကီၢ်တဲဝဲ တၢ်ဖီၣ်တံၢ်သးခီၣ်ဒ့န့ၣ် တၢ်ဖီၣ်ထုးဆွဲဒီးတန့ၢ်, ဆွဲထံၣ်ဒီးသးဝံဒီးဘီးကါတခိၣ်, ဆွဲတထံၣ်ဒီးန့ၢ်တထံၣ်ဒီးန့ၢ် သးကွၢ်လီၤဒီးသ့ၣ်ဃံၣ်အတနီၤ, သ့ၣ်ဒ့အတကွၢ်သးခီၣ်ဒီး သးဆဲးထူသးခီၣ်သးဃါ, သးက့ၤစံၣ်ယဲန့ၣ်မ့ၢ်နီၤ, အဝဲန့ၣ်ဖဲတၢ်လီၢ်ဖဲတၢ်တလိၣ်အံၤနီၤ. ဒီးဘၣ်မနုၤလဲၣ် ပှၤဒုးအီၣ်ညီနုၢ်ဝဲဆၣ်ဒီး အဝဲဟဲက့ၤအီၣ်တၢ်ဒီး တပာ်ထီၣ်န့ၢ်ဝဲမ့ၤခိၣ်ထံခိၣ်အကိၣ်ဘၣ်နီၤ. နီၢ်ကီၢ်န့ၣ် ပှၤအိၣ်လၢမိၢ်လုၢ်ပၢ်လၢ်န့ၣ် ကဘၣ်စိာ်န့ၢ်ဝဲကိၣ်တလိၣ်ဒီး ပာ်ထီၣ်န့ၢ်ဝဲဒီး မ့ၢ်တၢ်လၢအဝံၤလီၤ. ထိၣ်ဝဲတၢ်လီၤဆူလီၤ. န့ၣ်မ့ၢ်မၤဝဲကန့ၣ်န့ၣ် တၢ်တဘၣ်နီတမံၤကဲဘၣ်. ဒီးတမၤဘၣ်, တမၤဘၣ်ဒီးဝဲ အီၣ်ဝဲဒီးပှၤနဟးတလိၤတလိၤဆိၣ်ပၠးတၢ်ထံၣ်ဧါနီၤ, ဆိၣ်ပၠးတၢ်ပူၤထံၣ်ပူၤထံၣ်လၢယိၤကျိာ်န့ၣ် အဃိသတးန့ၣ် ဘၣ်ဒီးတၢ်တဘၣ် ပတဲယလဲၣ် ထံကစၢ်ကီၢ်ကစၢ်အသးပသံးက့ဘၣ်. OK ယါနီၤ, စံးဘျုးဒီပုၢ်ဝဲၢ်ကိးဂၤဒဲး, မ်သုကဘၣ်မုာ်ဘၣ်ခုၣ်နီၤ, မၤန့ၢ်အီၣ်ကဲပူၤဒုပူၤဒါနီၤ. စံးဘျုးသုကိးဂၤဒဲးလၢသုဟ့ၣ်ဂံၢ်ဘါစၢၤယၤလၢ ဒ်နွဲဖိခုဆဲနီၤ. တဘျီဘျီဒီး နကထံၣ်ယၤအါမံၤလီၤအါကပၤလီၤ. တၢ်လၢအလီၤဆီလီၤဆီသ့ၣ်တဖၣ်န့ၣ်ဒီး ယမ့ၢ်ဃုအီၣ်ဃးအီၣ်ဒီး ယကပာ်လီၤတၢ်ဃုအီၣ်ဃးအီၣ်, ယဃုအီၣ်ဃးအီၣ်မ့ၢ်တချုးဘၣ်ဒီး လၢတၢ်ဖံးတၢ်မၤဒီး ယကတဲတၢ်လၢတၢ်ကစီၣ်ဧါနီၤ, ပတဲတၢ်ကစီၣ်လၢအလီၤဆီလီၤဆီသ့ၣ်တဖၣ်နီၤ, ဒီးတၢ်လၢပျၢၤသ့ၣ်တဖၣ်ပှၤလၢအကနၣ်မ့ၢ်မုာ်နီၤ, တနီၤကနၣ်မုာ် တနီၤနီၤကနၣ်တကဲလၢၤဘၣ်ဒီး အိၣ်က့ၤတၢ်လၢပူတၢ်ဃဲၤပူန့ၣ်နီၤ. အဃိန့ၣ် စံးဘျုးသုကိးဒံကိးဂၤဒီး ယူးယီၣ်ပာ်ကဲဘၣ် ဒီပုၢ်ဝဲၢ်ကိးဂၤပှဲၤဒီးတၢ်ယူးယီၣ်ပာ်ကဲအလၢသးဒီဖျၢၣ်ညါန့ၣ်လီၤ. တၢ်ဘျုး.